ဂီၤနံၤဟါလၢအဂ့ၤနီၤ, ပကွဲမုာ်ကဒီးကသးလၢ Emmanuel Channel တဘျီ, ပထံၣ်လိာ်သးလၢ Emmanuel Channel အဂ့ၢ်ဒ်လဲၣ်, တဟါညါကစၢ်ယွၤကတိၤတၢ်ဒီးယၤဘၣ်ဃးဒီး စီၤၡမူၤအ့လးအဂ့ၢ်နၤ, တၢ်ပမ့ၢ်တဲဒီးပှၤကသးထီၣ်ဘၣ်, ပမ့ၢ်တတဲဘၣ်တဂ့ၤဘၣ်, ပမ့ၢ်တတဲဘၣ်ဒီးတဂ့ၤဘၣ်, ပမ့ၢ်တဲအီၤဒီးပှၤသးထီၣ်ဘၣ်, တၢ်လၢနကဲကစၢ်ယွၤအခ့အပှၤန့ၣ်ဖး, တမ့ၢ်တၢ်လၢ နတဲဒၣ်တမ့ၢ်လၢပှၤကညီကနၣ်မုာ်ဘၣ်နီၤ, ဘၣ်မနုၤလဲၣ် စီၤၡမူၤအ့လးဒၣ်လဲာ် ကစၢ်ယွၤဟ့ၣ်အီၤ message န့ၣ်, ကစၢ်ယွၤ စီၤၡမူၤအ့လးန့ၣ် ကစၢ်ယွၤဟ့ၣ်အီၤ message လၢစီၤအ့လံအဖိခွါခံဂၤန့ၣ် ကစၢ်ယွၤကမၤသံအီၤခဲလၢာ်လီၤမး, လၢအဝဲဂဲၤဆၢထၢၣ်ဂီၤခီလီၤဒီး အဝဲကတဲစီၤအ့လံတဘူၣ်ဘၣ်, ကဲဝဲဒၣ်လၢအဝဲတမီ ခီဖျိလၢ စီၤအ့လံအဖိခွါခံဂၤန့ၣ် မၤကမၣ်မုၣ်ကမၣ်ခွါအီၣ်ကဘျံးအီၣ်ကဘျၣ် ဒီးကစၢ်ယွၤတဘၣ်သးလၢအကကဲပှၤလုၢ်တၢ်ဒိၣ်န့ၣ်ဘၣ်လီၤဒီး ကစၢ်ယွၤဟ့ၣ်ဝဲ message လၢစီၤၡမူၤအ့လးအအိၣ်, ဒီးထံၣ်ဘၣ်ဝဲ စီၤၡမူၤအ့လးတဲတဘူၣ်ဘၣ်မး လၢစီၤအ့လံအီၤဒီး ခီဖျိလၢအဝဲကဲဝဲဒၣ် spiritual leader အဃိန့ၣ် အဝဲတဲဝဲတၢ်ကတိၤဖဲအံၤနီၤ, ဖဲ 1 ၡမူၤအ့လး အဆၢဒိၣ် 3, 1 ၡမူၤအ့လး အဆၢဒိၣ် 3 အဆၢဖိ 15 တုၤလၢအကတၢၢ်န့ၣ် နထံၣ်ဘၣ်လီၤ. ဒီးစီၤၡမူၤအ့လး မံတုၤလီၤမုၢ်ဆ့ၣ်ထီၣ်ဒီး အိးထီၣ်ဟံၣ်တြဲၤဒီး စီၤၡမူၤအ့လးဒုးနဲၣ် စီၤအ့လံလၢတၢ်လီၣ်ဖျါတဘူၣ်ဘၣ်, ခီဖျိလၢ အတဲဝဲဒၣ်ဒီး အတဲဝဲလၢဆၢဖိ 11 တုၤလၢ 14 န့ၣ်, 15 န့ၣ်နီၤ, နဖးတုၤလၢအကတၢၢ်န့ၣ် 21 န့ၣ် နထံၣ်လီၤ. အဃိန့ၣ် စီၤၡမူၤအ့လးဂ့ၢ် ကဲထီၣ်ကစၢ်ယွၤအခ့အပှၤ ကစၢ်ယွၤတဲဒၣ်ဒီးဘၣ်ဃးလၢ ပှၤဟံၣ်ဖိဃီဖိစီၤအ့လံ အဟံၣ်ဖိဃီဖိအဂ့ၢ်လၢကစၢ်ယွၤ ကစံၣ်ညီၣ်ကသံအဝဲသ့ၣ်ဟံၣ်ဖိဃီဖိအိၣ်လၢတၢ်ဆိၣ်အၢ အဃိန့ၣ် စီၤၡမူၤအ့လးဂ့ၢ်တဲတဘူၣ်ဘၣ်. စီၤၡမူၤအ့လးတဲတဘူၣ်ဘၣ် ယဲဂ့ၢ် ယတတဲဘၣ်ဒီဒူၣ် ဆိကမိၣ်လဲၣ် တၢ်လၢကစၢ်ယွၤပျဲန့ၣ်မး ယတတဲဘၣ်ဒီဒူၣ်မး. ဘျီန့ၣ် စီၤအ့လံတဲဒ်လဲၣ်, စီၤအ့လံကိးန့ၢ်စီၤၡမူၤအ့လး ဖဲဆၢဖိ 16 န့ၣ်, ဒီးစံးဝဲဒၣ်, စီၤၡမူၤအ့လး ယဖိခွါဧၢ, တဲဝဲ, ဒီးစံးဆၢဝဲ ကွၢ်ကွၢ်, ယၤလီၤ, တဲဝဲ, ဒီးအဝဲဒၣ်စံး, တၢ်လၢယွၤစံးဘၣ်နၤတမံၤန့ၣ် မ့ၢ်မနုၤတမံၤလဲၣ်. ပာ်ခူသူၣ်ဒီးယၤတဂ့ၤ, တဲဝဲ, လၢကယဲၢ်တၢ်လၢအစံးဘၣ်နၤအကျါန့ၣ်, တဲဝဲ, နမ့ၢ်ပာ်ခူသူၣ်တၢ်တမံၤမံၤဒီး မ်ယွၤမၤနၤဒ်န့ၣ်ဒီး အါန့ၢ်အန့ၣ်တက့ၢ်. ဒီးစီၤၡမူၤအ့လးဒုးနဲၣ်အီၤလၢတၢ်ခဲလၢာ်, ဒီးတပာ်ခူသူၣ်ဒီးအီၤလၢတၢ်နီတမံၤဘၣ်. ဒီးအဝဲဒၣ်စံး, မ့ၢ်ယွၤလီၤ, တဲဝဲ. ဝဲဖဲန့ၣ် ဝဲနမ့ၢ်ပာ်ခူသူၣ်န့ၣ် တၢ်ကမၤနၤဒ်အဝဲတမီ ကစၢ်ယွၤကမၤဒ်အဖိအဟံၣ်ဖိဃီဖိတမီ ဘၣ်ဖဲန့ၣ် စီၤၡမူၤအ့လးတတဲဘၣ်ဒီးတသ့ဘၣ်ဒီး တၢ်ယွၤပှၤကညီကဲဝဲဒၣ် spiritual leader မး, spiritual leader အသးဖးကဆှီညါမး လၢကစၢ်ယွၤအဖီခိၣ်န့ၣ်, အဝဲတပာ်ဒ့ၣ်ပာ်ကမၣ်စီၤၡမူၤအ့လးဒၣ်လဲာ်န့ၣ် အဝဲဃ့ဝဲအခွဲးလၢကတဲဝဲနီၤ, ကတဲပျးအီၤ, ကတဲတၢ်လၢကမၤသး ကစၢ်ယွၤတဲဘၣ်အီၤန့ၣ် ဒီးယဲယဘၣ် တၢ်ဝဲယဘၣ်တဲမး ယဃ့ဝံသးစူၤဆိ, ယဃ့ဝံသးစူၤဆိ အဝဲ ပှၤလၢယကတဲအီၤခဲအံၤသ့ၣ်တဖၣ်မး ယဃ့ဝံသးစူၤဆိ တၢ်အမ့ၢ်အတီဟဲလၢယွၤလီၤ. 2018, 19, 2020 န့ၣ် ကစၢ်ယွၤပျဲယၤ, ကစၢ်ယွၤပျဲယၤန့ၣ် လၢယတၢ်အိၣ်ဖှိၣ်သရၣ်ခံဂၤန့ၣ် ယဃ့ဝံသးစူၤဆိအီၤလီၤ. တမ့ၢ်လၢယအိၣ်ဒီးတၢ်တိာ် ကစၢ်ယွၤပျဲယၤလၢ vision အိၣ်န့ၣ်, အဝဲသ့ၣ်ခံဂၤန့ၣ် ပှၤလဲၤခူၣ်လီၤအခံဂၤလၢာ်လံ လၢကစၢ်ယွၤအမၤကစၢ်ယွၤတၢ်မၤဂ့ၤ, တအိၣ်လၢကစၢ်ယွၤစရီဘၣ်. အဝဲန့ၣ်ကစၢ်ယွၤပျဲရှဲရှဲနီၤ, တၢ်လၢနကဲဒ် နကဲစီၤၡမူၤလ့း, မ့ၢ်ဘၣ်အိၣ်လၢစီၤၡမူၤလ့း နကတဲနပျံၤအီၤယဲနီၤ, နကိးက့ၤတၢ်ခါန့ၣ် ကိးဂ့ၤ ပမ့ၢ်တတဲဘၣ်ကဲဝဲဒၣ် ကဲထီၣ် တၢ်ဝဲန့ၣ်ကဲအါမံၤကလၤဖးဒိၣ်လံမး, ကဲအါမံၤကလၤဖးဒိၣ်လံ ဘၣ်မနုၤအဃိလဲၣ် ယတဲဒ်န့ၣ်လဲၣ်. တချုးတၢ်ကဲထီၣ်သးလၢ FKBC Church ဘၣ်န့ၣ် တၢ်အိၣ်ဖှိၣ်တချုးလီၤဖးဘၣ်န့ၣ် ယဃ့သ့ၣ်ညါကစၢ်ယွၤ, ကစၢ်ယ့ၣ်ၡူးခရံာ်န့ၣ် ဟဲ ယဃ့သ့ၣ်ညါန့ၣ် ဟဲလၢယအိၣ်ဒီး ဟ့ၣ်အတၢ်ဖှူ, ဟ့ၣ်အတၢ်ဖှူလီၤလၢခံန့ၣ် ကစၢ်ယွၤန့ၣ် ထိၣ်ဟူးထိၣ်ဂဲၤယၤ, ယွၤအသးန့ၣ် ထိၣ်ဟူးထိၣ်ဂဲၤယၤဖဲန့ၣ် ယသးဝံၣ်သးစံးသးလၢကစၢ်ယွၤကလုၢ်ကထါ, ယသးဝံၣ်သးစံးဒီး ယသးဝံၣ်သးစံးသးလၢကစၢ်ယွၤကလုၢ်ကထါ, ဒီးကစၢ်ယွၤထိၣ်ဟူးထိၣ်ဂဲၤယၤ, ဒီးကစၢ်ယွၤပာ်ဖျါယၤ တၢ်, ကစၢ်ယွၤပာ်ဖျါယၤတၢ်, တုၤလၢမုၢ်မဆါတနံၤလီၤ ပာ်ဖျါယၤတၢ်လၢထီၣ်ပှဲၤထီၣ်, ယဘၣ်ဟးတဲပျးဂ့ၤ သရၣ်ဒိၣ်သမါထီသ့ၣ်တဖၣ်လၢကစၢ်ယွၤပျးမး, စွ့ၤခီလီကစၢ်ယွၤပျးယၤ, ယအိၣ်လၢအမဲရကၤ အိၣ်လၢန့ၣ် အမၤတၢ်မနုၤလဲၣ်န့ၣ် ကစၢ်ယွၤပျးခဲလၢာ်, ကစၢ်ယွၤကဆိၣ်ဂ့ၤအီၤဒီး ကစၢ်ယွၤပျးခဲလၢာ် မၢယတဲခဲလၢာ် ယတဲဒီးဘၣ်ခဲလၢာ် အဝဲတူၢ်လိာ်ဝဲတကျ့ၤအမံၤအကျါခဲလၢာ်တဆိဝါ, နကဲထီၣ်ကစၢ်ယွၤအခ့အပှၤန့ၣ် တဘျီတခီၣ်န့ၣ် နဘၣ်ကစၢ်ယွၤမၢနၤ နဘၣ်တဲပှၤသ့ၣ်တဖၣ်န့ၣ်မး, အကဲဝဲဒၣ်နမ့ၢ်ကွၢ်လၢဟီၣ်ခိၣ်ဒီး ကဲဝဲဒၣ် spiritual leader အဝဲသ့ၣ်မၤတၢ်သးခုကစီၣ်ဝးယံာ်, ဘၣ်ဆၣ်သနာ်က့ ကစၢ်ယွၤအဲၣ်ဒိးလၢကဟ့ၣ်ပလီၢ်အီၤအဃိန့ၣ် ယဘၣ်ဃ့ဝံသးစူၤညါစွ့ၤခီလီန့ၣ်နီၤ ယဘၣ်ဃ့ဝံသးစူၤညါ ယတဲဝံသးစူၤသရၣ်ဆိကမိၣ်ယၤနံၤနံၤတဂ့ၤ, တၢ်လၢကစၢ်ယွၤပာ်ဖျါယၤန့ၣ် ယတဲအီၤခဲလၢာ်န့ၣ်, ကစၢ်ယွၤပာ်ဖျါယၤသၢခါ တၢ်ပနီၣ်သၢခါ လၢတၢ်ကဆိၣ်ဂ့ၤအီၤ, ပှၤပၠးဆါလၢကျိၣ်လၢစ့သ့ၣ်မနုၤန့ၣ် ကဆိၣ်ဂ့ၤအီၤန့ၣ် ယတဲဝံၤန့ၣ် ကျိၣ်စ့ဟဲလီၤပျၢ်လီၤ, ကျိၣ်စ့နုာ်လီၤဒီဒူၣ်လီၤနီၤ, ဘၣ်လီၤ, ဒီးလၢတၢ်အဝဲခံခါဂ့ၤဘၣ်အံၤလီၤ, ကစၢ်ယွၤပျဲးန့ၣ် အဝဲတူၢ်လိာ်ဝဲခဲလၢာ် တဲဝဲဘၣ်ခဲလၢာ်လီၤ, ကစၢ်ယွၤပျဲးတစးဂီၤဘျီဘၣ် အဝဲလၢဘၣ်ဃးစုခီလီၤ တၢ်ဂ့ၢ်န့ၣ် ပျဲးခံဘျီသၢဘျီ, ဒီး အဃိန့ၣ် ယတတဲခဲလၢာ်ဘၣ်မး ဖျါတဂ့ၤဘၣ်အဃိန့ၣ် ယၤဒီးအီခံဂၤလီၤပတဲ, ဒီးပှၤသ့ၣ်ညါထွဲဒၣ်ယမါလီၤနီၤ, အဝဲန့ၣ် အအုၣ်လီၤဒုၣ်လီၤဝဲ အုၣ်လီၤဝဲလၢ ယမဲာ်ညါ အုၣ်လီၤဝဲလၢယမါမဲာ်ညါခဲလၢာ်လီၤ ကစၢ်ယွၤပျဲး, ဒီးတၢ်လၢ ကစၢ်ယွၤပျဲးယၤသ့ၣ်တဖၣ်န့ၣ်နီၤ, အဃိန့ၣ် ဒီးလၢယဆၢဂ့ၤ ကစၢ်ယွၤပျဲးလၢယလဲၤ FKBC ဆၢဂ့ၤ, ကစၢ်ယွၤပျဲးလၢယသရၣ်ဒိၣ်ခံဂၤန့ၣ် အသံခံဂၤလၢာ်လံ, ပှၤလဲၤခူၣ်လီၤ ပှၤလဲၤပိာ်ခံ ပှၤလဲၤခူၣ်လီၤဒီဒူၣ်, ဒီးအဝဲန့ၣ်အခီပညီမ့ၢ်မနုၤလဲၣ် လၢအမၤကစၢ်ယွၤတၢ်မၤလၢကစၢ်ယွၤစရီပူၤတအိၣ်လၢၤဘၣ်မး, ယတဲပျးယသရၣ်ဒိၣ်န့ၣ်ဟဲလၢဟံၣ် အဝဲသးပှံၢ်ထီၣ်ပျးလၢယၤန့ၣ်နီၤ, ယတဲအီၤလၢတၢ်သးကဆှီလီၤ, မုၢ်တနံၤမ့ၢ်တတူၢ်လိာ်ကစၢ်ယွၤအကလုၢ်ကထါဘၣ်န့ၣ် မုၢ်တနံၤကဘၣ်က့ၤကိးပသူလၢ ကဘၣ်ဖံးဆံးအီၤဒီးကစၢ်ယ့ၣ်ၡူးခရံာ်လီၤ, ကဘၣ်က့ၤကိးပသူလၢလီၤ. အဃိန့ၣ် ဒီးတၢ်မၤသးဒီးဆၢခဲအံၤနီၤ, ဘၣ်မနုၤ judgment လီၤ, ဘၣ်မနုၤတၢ်ဘၣ်ကဲထီၣ်သးဒ်န့ၣ် ယသ့ၣ်ညါလီၤ. ယမ့ၢ်တဲန့ၣ် ပှၤနီၢ်ခိဖိသ့ၣ်တဖၣ်တတူၢ်လိာ်ဘၣ်. ယမ့ၢ်တဲဂ့ၢ် တမ့ၢ်လၢအဝဲသ့ၣ်တူၢ်လိာ်ဘၣ်. ဘၣ်မနုၤဃိတၢ်ဘၣ်မၤသးသ့ၣ်တဖၣ်န့ၣ်လဲၣ် ယသ့ၣ်ညါလီၤ. ယမ့ၢ်တဲန့ၣ် ပှၤသးတမံယၤဘၣ် ဒီးပှၤကအဲၣ်ဒိးကူၣ်သီယၤ ယတတဲဘၣ် တၢ်သ့ၣ်တဖၣ်န့ၣ် ယသ့ၣ်ညါ, ယသ့ၣ်ညါတၢ်လၢအမၤသးခဲလၢာ်န့ၣ် ယသ့ၣ်ညါလီၤ. အဃိန့ၣ် တၢ်လၢနကဘၣ်တဲဘၣ်ကီဘၣ် စီၤၡမူၤအ့လးဂ့ၢ် အမ့ၢ်ဟဲကးယၤလၢအနီၢ်ကစၢ်သ့ၣ်တဖၣ်လၢဘၣ်ဃးဒီး FKBC အဆၢတၢ်ဂ့ၢ်ကဲထီၣ်သးကမ့ၢ်မနုၤမနုၤမနုၤ မ့ၢ်ဟဲကးယၤဒီး ဆီၣ်လီၤသးဒီးကးယၤလၢ တဟံးယၤအရ့နီတမံၤဝဲ ယကတဲအီၤ ကစၢ်ယွၤပာ်ဖျါယၤတၢ်မနုၤလဲၣ်. ယကတဲပျးအီၤမူနီၢ်နီၢ်, တမ့ၢ်လၢယပာ်ကဖၢလၢသးဘၣ်, ဘၣ်မနုၤလဲၣ် တၢ်သ့ၣ်တဖၣ်တမ့ၢ်တၢ်လၢအဂ့ၤဘၣ်. ဒီးနမ့ၢ်တတဲဘၣ်သ့ၣ်တဖၣ် နမ့ၢ်တတဲဘၣ်ဒီး တၢ်စံၣ်ညီၣ်သ့ၣ်တဖၣ်န့ၣ် ကစဲးမၤသးလီၤ. ဘၣ်မနုၤလဲၣ် တၢ်လၢယွၤပှၤဒိးဖှူ ကစၢ်ယွၤဃုထၢထီၣ်ဝဲ ပှၤတဂၤန့ၣ် လၢအကအိၣ်တၢ်လီၢ်ဖဲန့ၣ် နဲနမ့ၢ်သ့န့ၢ်ကစၢ်ယွၤန့ၣ် နဘျးလီၤ. နမ့ၢ်တပာ်လုၢ်ပာ်ကဲ နမ့ၢ်တပာ်လုၢ်ပာ်ကဲ နမ့ၢ်နဒုးတၢ်ဒီးယွၤလီၤ. နမ့ၢ်ဒုးတၢ်ဒီးယွၤန့ၣ် နတမၤဘၣ်ပှၤကညီယၤဘၣ်. ခီဖျိလၢယွၤအိၣ်လၢယပူၤ, ယွၤကစၢ်ယ့ၣ်ၡူးခရံာ်ဖှူယၤလၢကစၢ် နဒုးတၢ်ဒီးကစၢ်ယ့ၣ်ၡူးခရံာ်လီၤ. နဘၣ်ဒိလၢနၤလီၤ. နကဃုထီၣ်ဃုထၢထီၣ်တၢ်မနုၤမနုၤလၢနခိၣ်နူာ် နကစၢ်ညါလၢပှၤကညီခိၣ်နူာ်န့ၣ် ဒ်နမၤအသိးန့ၣ် နဒုးတၢ်ဒီးယွၤလီၤ. နဒုးတၢ်ဒီးယွၤ ဒ်နဒုးတၢ်ဒီးယွၤန့ၣ် နဘၣ်တူၢ်တၢ်လၢနကစၢ်လီၤ. အဃိန့ၣ် အဝဲန့ၣ်မ့ၢ်တၢ်လၢအလီၤပျံၤဖးဒိၣ်ကံ. အဃိန့ၣ် ပှၤကညီသ့ၣ်တဖၣ်တနၢ်ပၢၢ်ဝဲတၢ်လၢ ကစၢ်ယွၤအမၤတၢ်သ့ၣ်တဖၣ်ဘၣ်. နတဲအီၤတၢ်ဂ့ၢ် တုၤလၢမုၢ်မဆါနတဲအီၤတတူၢ်လိာ်တၢ်ဘၣ်. ဒီးခဲအံၤန့ၣ် ကစၢ်ယွၤပျဲယၤတၢ်လၢအဂၤ, ဒီးကစၢ်ယွၤမၢယၤတၢ်လၢအဂၤအဃိန့ၣ်, ကစၢ်ယွၤသ့ၣ်ညါဝဲတၢ်အိၣ်သးခဲလၢာ်. အဃိန့ၣ် ကစၢ်ယွၤပျဲယၤတၢ်လၢအဂၤဒီး ယမၤလၢအဂၤ, ယတမ့ၢ်ယဃုကျဲဘၣ်, ယလဲၤတၢ် ကစၢ်ယွၤမ့ၢ်ပျဲ, ကစၢ်ယွၤပျဲတၢ်ဒီဒူၣ်လၢထီၣ်ပှဲၤထီၣ်ခဲလၢာ်လီၤ. အဃိန့ၣ် နမ့ၢ်တဲန့ၣ် ပှၤနီၢ်ခိဖိန့ၣ်တတူၢ်လိာ်ဘၣ်. ပှၤလၢနခိၣ်နဃၢၤ ပှၤလၢအဘၣ်ထွဲ ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်ဒၣ်လဲာ်, မ့မ့ၢ်လၢအဒူသဝီအတၢ်အကၠီ အဝဲမ့ၢ်အ community န့ၣ် အလၤကပီၤတအိၣ်နီတမံၤဘၣ်. ပှၤဆိကမိၣ်အီၤဒ်န့ၣ်ဒ်န့ၣ်လီၤ. ဘၣ်ဆၣ်သနာ်က့ တၢ်လၢကစၢ်ယွၤပျဲသ့ၣ်တဖၣ်, တၢ်လၢကစၢ်ယွၤဒုးထံၣ်ယၤ, တၢ်လၢကစၢ်ယွၤပာ်ဖျါယၤသ့ၣ်တဖၣ် ဘၣ်မနုၤယတတဲဘၣ်လဲၣ်. နမ့ၢ်တဲလိၤလိၤဒီး ပှၤတတူၢ်လိာ်ဘၣ်, ပှၤကသးဟ့နၤ, ဒီးပှၤကအဲၣ်ဒိးသူၣ်ဟ့သးဟ့နၤအဃိန့ၣ် ယတအဲၣ်ဒိးတၢ်ဒ်န့ၣ်ဘၣ်အဃိန့ၣ် ယတတဲဘၣ် ယအိၣ်ဃဲးလီၤ. ဒီးခဲအံၤယတဲဒၣ်အစိအစးတစဲးဖိလီၤ. ယတဲဒၣ်လၢ အခီၣ်ထံး အခီၣ်ထံးအမဲာ်တစဲးဖိ, ယတဲဒၣ်လၢတၢ်သးကဆှီလီၤ. အဃိန့ၣ် ယအဲၣ်ဘၣ်ယွၤအဖိမုၣ်ဖိခွါကိးဒံနီၢ်ဂၤဒဲး, တမ့ၢ်လၢယအိၣ်ဒီးတၢ်တိာ်ဘၣ်. ဒီးစီၤၡမူၤအ့လးဂ့ၤ, ဒီးစီၤအ့လံန့ၣ် ကဘၣ်တဲဘၣ်အခိၣ်အနၢ်ဂ့ၤ တဲဝဲတဘူၣ်ဘၣ်, ဒီးတတဲဝဲဘၣ်. ပၢၢ်တုၤလၢစီၤအ့လံဘၣ်ဆိၣ်ဃီၣ်လီၤတၢ်လၢကစၢ်ယွၤတဲနၤ နမ့ၢ်တတဲဘၣ်န့ၣ် တၢ်ကက့ၤဘၣ်က့ၤနၤမး အဝဲဘၣ်တဲဖျါထီၣ်ဝဲခဲလၢာ်. ဒ်ကစၢ်ယွၤတဲဒၣ် ကစၢ်ယွၤဒုးထံၣ်အီၤ ကစၢ်ယွၤတဲဒၣ်အသိးန့ၣ်, အဝဲခိၣ်တိန့ၣ်တတဲဝဲဘၣ်. အိၣ်ဒီးပှၤပာ်သးဒီးတသ့ၣ်ညါတၢ်နီတမံၤဘၣ်. ဘၣ်ဆၣ်သနာ်က့ စီၤအ့လံယၤန့ၣ် စီၤအ့လံန့ၣ် သ့ၣ်ညါဝဲတၢ်ဂ့ၢ်ဝဲန့ၣ်အဃိလီၤ. အဝဲတဲက့ၤစီၤၡမူၤအ့လး ကိးဝဲလီၤဒီး ကးဝဲ, သံကွၢ်ဝဲ, ဒီးတဲဝဲ လၢခံန့ၣ် အဝဲဃ့ဝဲတပူၤဘၣ် ဘၣ်တဲဖျါထီၣ်လီၤ. ဘၣ်စီၤအ့လံကဲကစၢ်ယွၤ, ဒီးပျံၤဘၣ်ကစၢ်ယွၤအဃိန့ၣ် တမၤဝဲစီၤၡမူၤအ့လးနီတမံၤဘၣ်. ပာ်လုၢ်ပာ်ပှ့ၤဝဲတၢ်လၢကစၢ်ယွၤခဲလၢာ်. မ့မ့ၢ်ကစၢ်ယွၤအခ့အပှၤဒ်စီၤအ့လံန့ၣ် နကတူၢ်လိာ်တၢ်လၢယတဲနၤသ့ၣ်တဖၣ်. ယတဟးတဲကြီတၢ်ဘၣ်, ကစၢ်ယွၤပာ်ဖျါယၤတၢ်ဒီဒူၣ်, ယမၢယဆဲးကျိးဒီးပှၤအဂၤသ့ၣ်တဖၣ်ဒီဒူၣ် ယဆဲးကျိး ယတဲလၢထီၣ်ပှဲၤထီၣ်ခဲလၢာ်, အဝဲသ့ၣ်တူၢ်လိာ်ဝဲခဲလၢာ် အတၢ်ဘၣ်ခဲလၢာ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်အဲၣ်သု, အဃိန့ၣ် တၢ်လၢသုဘၣ်ကွၢ်ဆၢၣ်မဲာ်တၢ်လၢမုၢ်မဆါတနံၤညါန့ၣ် တၢ်ဝဲန့ၣ် သုဒုးတၢ်ဒီးကစၢ်ယွၤ, သုဒုးတၢ်ဒီးယွၤန့ၣ် မ့ၢ်တၢ်လၢအလီၤပျံၤဖးဒိၣ်လံလီၤ သုတဒုး အဃိန့ၣ် ယွၤကွၢ်ပှၤသး ပှၤကညီကွၢ်ပှၤမဲာ်, အဝဲန့ၣ်တၢ်အိၣ်ဖျါလၢမုၢ်မဆါတနံၤညါ, မ်သုတမၤသးဒ်န့ၣ်တဂ့ၤ. အဃိန့ၣ် တၢ်ဆၢကတီၢ်အိၣ်လၢသုကပီၢ်ယၢ်လီၤက့ၤအသး, သုကတူၢ်လိာ်ကစၢ်ယ့ၣ်ၡူးခရံာ် လၢသုတၢ်အိၣ်မူပူၤ 100 မျးကယၤ သုတဘၣ်ဆၢတဲာ်ပှၤတၢ်အိၣ်မူလၢ အိ ပှၤတဂၤမ့ၢ် ဒ်သိးပှၤလုၢ်တၢ်ဒိၣ် ပှၤတဂၤအံၤမ့ၢ်ဒၣ်ပှၤလဲၤသမါအဖိခွါလီၤ မနုၤမနုၤ, ကစၢ်ယ့ၣ်ၡူးခရံာ်တဲ ယမဆါတမဟါ ကစၢ် ယမ့ၢ်တၢ်ဒ်လီၢ်လီၤ ကစၢ်ယွၤမၤတၢ်လီၢ်လီၤလီၤ. ပမ့ၢ်ဒုးတၢ်ဒီးကစၢ်ယွၤန့ၣ် ပဟံၣ်ဃိဃီကဲထီၣ်အမင်္ဂလာ, judgment ဒူသ့ၣ်တဖၣ်န့ၣ် နခိၣ်ကကိၤလၢနလဲၤဒုးတၢ်ဒီးယွၤအပှၤဒိးဖုန့ၣ် နဒုးတၢ်ဒီးကစၢ်ယွၤလီၤ. တမ့ၢ်နဒုးတၢ်ဒီးအီၤဘၣ်, နဒုးတၢ်ဒီးကစၢ်ယွၤအဃိန့ၣ်, နဒုးတၢ်ဒီးကစၢ်ယွၤန့ၣ် နဘၣ်လၢနကစၢ်လီၤအဃိန့ၣ်, အၤမ့ၣ်. အဃိန့ၣ် တၢ်လၢယမၤလိတၢ်န့ၢ်န့ၣ်လၢတဟါညါအံၤန့ၣ် မ့ၢ်တၢ်လၢ အဃိန့ၣ် ကစၢ်ယွၤထိၣ်ဟူးထိၣ်ဂဲၤယသး, ဒီးမၢယတဲတၢ်ဂ့ၢ်ဝဲ, ဒီးယကတဲတၢ်ဂ့ၢ်ဝဲအံၤန့ၣ် တမီၢ်လံဘၣ်. စးလီၤမ့ၢ်ယဒိးန့ၢ်ကစၢ်ယ့ၣ်ၡူးခရံာ်ဝဲန့ၣ် ကစၢ်ယ့ၣ်ၡူး ကစၢ်ယွၤန့ၣ်ထိၣ်ဟူးထိၣ်ဂဲၤယၤ, ကစၢ်ယွၤန့ၣ် မၤတၢ်လၢယပူၤယသ့ၣ်ညါလီၤ. အဃိန့ၣ် တမ့ၢ်လၢယကစၢ်တၢ်ယဲဘၣ် ဒီးယကတဲတၢ်န့ၣ် နကတဲတၢ်လၢကစၢ်ယွၤဟ့ၣ်နၤအ message တမ့ၢ်လၢအမုာ်ကိးဘျီဘၣ်, တမ့ၢ်လၢပှၤဘၣ်ပှၤသး ပှၤဘၣ်ပှၤနၢ်ဘၣ်, တမ့ၢ်လၢပှၤတထံၣ်ဘၣ်. တမ့ၢ်လၢပှၤတူၢ်လိာ်တသ့ဘၣ်, ဝံဒၣ်လဲာ်လၢညါန့ၣ် တူၢ်လိာ်တသ့ဘၣ်. ပှၤတကစၢ်ယ့ၣ်ၡူးခရံာ်အဟဲလၢအလဲၤဂ့ၢ် ပှၤတထီၣ်ခးနီတဂၤဘၣ် မုၢ်တနံၤန့ၣ်, ပှၤ reject အကိာ်ဂၤလီၤ, ပှၤသမၢအကိာ်ဂၤလီၤ, ဟဲတဲဒၣ်, တမ့ၢ်လၢပှၤကအိၣ်ဃူအီၤဘၣ်. အဃိန့ၣ် အဝဲဘၣ်ဟဲမၤလၢပှဲၤဒီးပၢ်ကစၢ်ယွၤတၢ်ဘၣ်သးအဃိန့ၣ်မၤလီၤ. အဃိန့ၣ် ဒ်န့ၣ်အသိး တၢ်လၢကစၢ်ယွၤပျးသ့ၣ်တဖၣ်န့ၣ် တမ့ၢ်ဒၣ်တၢ် ယတတဲသုလၢတၢ်လံၣ်တၢ်လီ ယတအိၣ်ဒီးတၢ်တိာ်လၢပှၤနီတဂၤအဖီခိၣ်ဘၣ်. ဒီးကစၢ်ယွၤအဲၣ်သု, ဒီးကစၢ်ယွၤအဲၣ်ပပှၤကလုာ်, အဃိန့ၣ် မ့ၢ်ဒၣ်တၢ်လၢ ယကဘၣ်တဲအီၤန့ၣ်ကီမး, ယကဘၣ်ယၢၤပှၤမံၤပှၤသၣ်, ယကဘၣ်တဲတၢ်သ့ၣ်တဖၣ်န့ၣ်, ယတအဲၣ်ဒိးယၢၤဘၣ်, ယတအဲၣ်ဒိးတဲပှၤမံၤပှၤသၣ်ဘၣ်. အဃိန့ၣ် မ့ၢ်တၢ်လၢတၢ်လီၤသးအုးဖးဒိၣ်လီၤ. ပထံၣ်ဘၣ်လၢလံာ်ယိၤဟၣ်အဆၢဒိၣ် 14 န့ၣ်, မးသဲ, မၢ်ကူး, လူၤကၣ်, ယိၤဟၣ်ဆၢဒိၣ် 14 န့ၣ် တဲဝဲဒ်လဲၣ်, တဲဝဲ 14 ဆၢဖိန့ၣ်, အဝဲန့ၣ်မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီ, ဟီၣ်ခိၣ်ဖိတတူၢ်လိာ်အီၤတသ့ဘၣ်. အဂ့ၢ်ဒ်အံၤ, တထံၣ်ဘၣ်အီၤဘၣ်, ဒီးတသ့ၣ်ညါဘၣ်အီၤဘၣ်. မ့မ့ၢ်သုဝဲသ့ၣ်အံၤ သုသ့ၣ်ညါအီၤလီၤ. အဂ့ၢ်ဒ်အံၤ, အိၣ်ဆိးဝဲလၢ, အိၣ်ဆိးဝဲဒီးသု တဲဝဲ, ဒီးကအိၣ်ဝဲလၢသုပူၤလီၤ. အဃိန့ၣ် ဟီၣ်ခိၣ်ဖိဒၣ်လဲာ်တတူၢ်လိာ်ဘၣ် ပတဲဒၣ် အအိၣ်ဆိးယွၤအသးန့ၣ် ယွၤအတၢ်ဖှူ, ယွၤအသး, ယွၤအတၢ်ဖံးတၢ်မၤ, ယွၤအတၢ်ပနီၣ်သ့ၣ်တဖၣ်န့ၣ် အအိၣ်ဆိးဝဲလၢယပူၤ, ပှၤနီၢ်ခိဖိတတူၢ်လိာ်ဘၣ် တဲဝဲန့ၣ်, သးလၢအဘၣ်ဃးတၢ်မ့ၢ်တၢ်တီလၢဟီၣ်ခိၣ်ဖိတူၢ်လိာ်တသ့ဘၣ်. အဃိန့ၣ် တူၢ်လိာ်ဝဲမ့ၢ်တသ့ဘၣ်ဒီး ဒုးတၢ်ဒီးယွၤဒီး, နမ့ၢ်ဒုးတၢ်ဒီးယွၤဒီး နဘျးလီၤ. ဘျးတ့ၢ်လံ, တတဲဘၣ်, ဘျးတ့ၢ်လံ, ယကတဲပှဲၤန့ၣ်လီၤ. အဂ့ၢ်ဒ်လဲၣ်, တၢ်လၢယတဲသ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤပျံၤ, မ့ၢ်တၢ်လၢအလီၤပျံၤ, မ့ၢ်တၢ်လၢ ပှၤကနၣ်တမုာ်ဘၣ်. ကစၢ်ယွၤကလုၢ်ကထါ, ကစၢ်ယွၤဟ့ၣ် message လၢစီၤၡမူၤအ့လးအဖိဒၣ်လဲာ်ဂ့ၤ, ပှၤကနၣ်တမုာ်ဘၣ်ဒီးဝဲ တၢ်, ဘၣ်ဆၣ်သနာ်က့ တၢ်လၢကစၢ်ယွၤတဲန့ၣ် အလၢထီၣ်ပှဲၤထီၣ်ခဲလၢာ်လီၤမး. အဃိန့ၣ် မ့ၢ်တၢ်လၢပကဟံးတၢ်မၤလိ, ဒီးပကဟံးတၢ်မၤလိလၢ ပတၢ်အိၣ်မူပူၤ, နမ့ၢ်စူၢ်ကစၢ်ယွၤကလုၢ်ဖဲဒီး နကဘၣ်က့ၤ, နမ့ၢ်တူၢ်လိာ်အီၤဒီး နတဘၣ်က့ၤတူၢ်တၢ်လၢ ကစၢ်ယ့ၣ်ၡူးခရံာ်တစၢၤနၤလၢနဘၣ်. ကစၢ်ယ့ၣ်ၡူးခရံာ်, နမ့ၢ်အိၣ်ဒီးတၢ်ပီၢ်ယၢ်ဒီး နမ့ၢ်အိၣ်ဒီးတၢ်ပီၢ်ယၢ်ဒီး နမ့ၢ်ပျဲကစၢ်ယွၤအကလုၢ်ကထါ ဒ်ကစၢ်ယွၤပာ်ဖျါ နမ့ၢ်တူၢ်လိာ်အီၤဒီး မ့ၢ်ဒၣ်နတူၢ်လိာ်ကစၢ်ယ့ၣ်ၡူးခရံာ်အတၢ်ကတိၤလီၤ. အဃိန့ၣ် မ်ကစၢ်ယွၤကဆိၣ်ဂ့ၤကလုၢ်ကထါစိပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးယွၤဆိၣ်ဂ့ၤ, bye bye.